ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိယစံးဘျုးဘၣ်ကစၢ်ယွၤဒိၣ်မး, လၢကစၢ်ယွၤအဲၣ်ယၤ, ကစၢ်ယွၤပာ်မူဒံးယၤ, ကစၢ်ယွၤဆိၣ်ဂ့ၤဒံးယၤ, ဒီးယထံၣ်ဘၣ်ဒံးယဖိယမါ, ဒီးယထံၣ်ဘၣ်ဒံးကစၢ်ယွၤစုတၢ်ဘၣ်တ့, ဒီးယစံးဘျုးကစၢ်ယွၤဒိၣ်မး, ဒီပုၢ်ဝဲၢ် ယဆိၣ်ဂ့ၤသုလၢကစၢ်ယ့ၣ်ၡူးခရံာ်အမံၤ, မ်သုကဘၣ်မုာ်ထီဘိတက့ၢ်. ဒီပုၢ်ဝဲၢ်, ယအဲၣ်ဒိးဟဲဟ့ၣ်ဘၣ်နၤကစၢ်ယွၤကလုၢ်ကထါတနံၤညါအံၤ, နမ့ၢ်နာ်ကစၢ်ယ့ၣ်ၡူးခရံာ်န့ၣ် နကန့ၢ်ဘၣ်တၢ်မူထူယိာ်လီၤ. တၢကရံၣ်သူးအဆၢဒိၣ် 6 အဆၢဖိ 20, အဂ့ၢ်ဒ်အံၤ, တၢ်ပှ့ၤသုလၢအပှ့ၤလီၤ. မၤသးဒ်န့ၣ်ဒီး မၤလၤကပီၤယွၤလၢသုနီၢ်ခိနီၢ်ကစၢ်တက့ၢ်. ကစၢ်ယ့ၣ်ၡူးခရံာ် ဟဲပှ့ၤဝဲလၢအသွံၣ်စီဆှံဝံၤလံ နၤဒီးယၤန့ၣ် ပကဘၣ်မၤလၤကပီၤကစၢ်ယွၤလၢပနီၢ်ခိနီၢ်ကစၢ်. တၢ်မၤလၤကပီၤကစၢ်ယွၤခီပညီစံးန့ၣ်, ပမ့ၢ်ဖးကစၢ်ယွၤကလုၢ်ကထါန့ၣ် မ့ၢ်ပမၤလၤကပီၤကစၢ်ယွၤလီၤ. ပမ့ၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် မ့ၢ်ပမၤလၤကပီၤကစၢ်ယွၤလီၤ. ပမ့ၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်ပမၤလၤကပီၤကစၢ်ယွၤလီၤ. ပမ့ၢ်ဘါထုကဖၣ်န့ၢ်ပှၤအါဂၤအဂီၢ်, ပမ့ၢ် share ကစၢ်ယွၤကလုၢ်ကထါလၢပ Facebook မ့ၢ် ပ YouTube ပူၤမ့ၢ်ဂ့ၤ, ပကနၣ်န့ၢ်ကစၢ်ယွၤကလုၢ်ကထါလၢ YouTube ပူၤဒီးပ share လီၤလၢ Facebook မ့ၢ်ဂ့ၤ, မ့ၢ်ပမၤလၤကပီၤကစၢ်ယွၤလီၤ. တၢကရံၣ်သူးအဆၢဒိၣ် 7 အဆၢဖိ 21 ဟီတဲဒၣ်, သုတၢ်ပှ့ၤက့ၤသုလၢအပှ့ၤလီၤ. သုတကဲဝဲညီနီတဂၤကူၣ်ပှၤတဂ့ၤ. ကစၢ်ယွၤပှ့ၤက့ၤပှၤလၢကစၢ်ယ့ၣ်ၡူးခရံာ်အသွံၣ်လီၤဝံၤလၢာ်လံ, ပသုတကဲဝဲညီနီတဂၤကူၣ်ပှၤတဂ့ၤ. နမ့ၢ်အီသံး, နမ့ၢ်အီတၢ်မူၤတၢ်ဘှီး နကဲတၢ်မူၤတၢ်ဘှီးကုၢ်လီၤ. နမ့ၢ်သူၣ်ဒိၣ်သးဟ့ပှၤကညီ နကဲတၢ်သူၣ်ဒိၣ်သးဟ့အကုၢ်လီၤ. နမ့ၢ်စၢဃာ်ပှၤဂၤတၢ်ကမၣ်ဒီး နကဲဃာ်ပှၤ တၢ်စၢဃာ်ပှၤဂၤတၢ်ကမၣ်ကုၢ်လီၤ. တၢ်မူၤတၢ်ဘှီးန့ၣ် လံာ်စီဆှံတဲဒၣ်လၢ ပှၤအီသံးသ့ၣ်တဖၣ်န့ၣ် ကူၣ်တၢ်တသ့ဘၣ်. တၢ်လၢတၢ်မူၤတၢ်ဘှီးန့ၣ် နအီန့ၣ် အမၤလီၤဖးနၤဒီးနဟံၣ်ဖိဃီဖိ, အမၤလီၤဖးနၤဒီးနမိၢ်နပၢ်. ဘၣ်မနုၤလဲၣ် ပှၤတနီၤနီၤ အီတပှၢ်တၢၢ်လၢဖိမါတူၢ်တန့ၢ်လၢၤဘၣ်, ဒီးဖိမါဖးတ့ၢ်ဝံၤအိၣ်စ့ၢ်ကီး. တနီၤနီၤ အီတပှၢ်တၢၢ်လၢ တနီၣ်ဟံၣ်နီၣ်ဃီလၢၤဘၣ်, လူၤဖဲသးမၤဖဲသးဒီး မၤသံလိာ်သး, မၤဒၢမၤလီၤသးဒီးတၢ်မူကတၢၢ်အိၣ်စ့ၢ်ကီး. ပှၤတနီၤနီၤ အီတၢ်မူၤတၢ်ဘှီးတုၤဒၣ်လဲာ်လၢ မိၢ်ပၢ်တဲကနၣ်တမုာ်ဘၣ်ဒီးဟးလီၤကွံာ်လၢဟံၣ်ပူၤ, ဒီးတၢ်မူလဲၤလၢတၢ်ဟးဂီၤအိၣ်စ့ၢ်ကီး. ပှၤတနီၤနီၤ အီတၢ်မူၤတၢ်ဘှီး တုၤဒၣ်လဲာ်ဘၣ်ဟးဃ့တၢ်လၢကျဲကပၤအိၣ်. ပှၤတနီၤနီၤ အီတၢ်မူၤတၢ်ဘှီးန့ၣ် သးပ့ၤနီၣ်ကစၢ်ယွၤ. ကစၢ်ယွၤတၢ်ဆိၣ်ဂ့ၤဆိၣ်ဝါတနံၤဒီးတနံၤ ကစၢ်ယွၤပာ်မူအီၤန့ၣ် တသ့ၣ်ညါလၢၤဘၣ်. သးပ့ၤနီၣ်ဝဲဟံၣ်ဖိဃီဖိဒီးသးပ့ၤနီၣ်ပှၤလၢအတ့လီၤတဂၤ. တၢ်လၢတၢ်မူၤတၢ်ဘှီးန့ၣ် မၤဟးဂီၤပှၤလၢကျဲအမျိုးမျိုးလီၤ. ဘၣ်ဆၣ်န့ၣ် ပကစၢ်န့ၣ်တသ့ၣ်ညါလၢၤဘၣ်. တၢ်န့ၣ်မုၣ်ကီၤလံၢ်အပျၢ်မ့ၣ်အူလၢအမၤဟးဂီၤပတၢ်အိၣ်မူ, တုၤလၢ နမ့ၢ်ဘၣ်ဒီးမုၣ်ကီၤလံၢ်အပျၢ်မ့ၣ်အူန့ၣ် ဟံၣ်ဖိဃီဖိန့ၣ် တၢ်အဲၣ်တၢ်ကွံတအိၣ်လၢၤဘၣ်. ပကဘၣ်ထီဒါဝံၤ ပတၢ်မူၤတၢ်ဘှီး, ပကဘၣ်ထီဒါလၢကစၢ်ယ့ၣ်ၡူးခရံာ်မံၤ, ပကဘၣ်ထီဒါဝံၤ တၢ်သ့ၣ်တဖၣ်န့ၣ် ဒ်သိးသုတဟဲဘၣ်ပှၤတဂ့ၤ. ပမၢကစၢ်ယွၤသးစီဆှံသိၣ်လိနဲၣ်လိပှၤ, ပတၢ်အိၣ်မူ ပမ့ၢ်တလဲၤတၢ်လၢကစၢ်ယွၤဂံၢ်ဘါဘၣ်, မုၣ်ကီၤလံၢ်လ့ပစီဝဲညီလီၤ. ဖဲပအိၣ်မူအခါ ပကလဲၤတၢ်လၢကစၢ်ယွၤဂံၢ်ဘါ. ကစၢ်ယ့ၣ်ၡူးခရံာ်တဲဒၣ်လၢ သုကဘၣ်အဖှီၣ်လီၤ. ဘၣ်ဆၣ်န့ၣ် ပာ်သုသးခူသူၣ်လၢတက့ၢ်. ကစၢ်ယ့ၣ်ၡူးခရံာ်တဲဒၣ် ယမ့ၢ်တၢ်ဂ့ၤဆၢထၢၣ်က့ၤဒီးတၢ်မူလီၤ. ပှၤလၢစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူဝဲလီၤ. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကန့ၢ်ဘၣ်တၢ်မူထူယိာ်. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နမဲာ်တဆှးဘၣ်ဝဲဘၣ်. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နကက့ၤအိၣ်ဘၣ်လၢမူခိၣ်. နမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် နတသံဘၣ်ဘၣ်. အဝဲန့ၣ်ကစၢ်ယ့ၣ်ၡူးခရံာ်အၢၣ်လီၤအီလီၤဒီးပှၤ. ကစၢ်ယ့ၣ်ၡူးခရံာ်အဲၣ်နၤ, ဒီးကစၢ်ယ့ၣ်ၡူးခရံာ်အဲၣ်ယၤ. အဃိန့ၣ် ကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢအသွံၣ်စီဆှံ. ပမ့ၢ်ကွၢ်လၢ ပှၤအံၣ်စရ့လးဖိသ့ၣ် အဝဲသ့ၣ်ကပူၤဖျဲးလၢတၢ်ဒဲးဘး ကဟးထီၣ်ဝံၤလၢကုၢ်အလီၢ်န့ၣ် အဝဲသ့ၣ်ဘၣ်သူဝဲဆၢဖိကီၢ်ဖိသွံၣ်, နၤဒီးယၤပတၢ်ဒဲးဘးကပျၢ် ပတုၤလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်ပှ့ၤက့ၤဝဲဒၣ်လၢအကစၢ်ဒၣ်ဝဲအသွံၣ် ခီဖျိလၢကစၢ်ယွၤအဘျုးအဖှိၣ်လီၤ. တမ့ၢ်လၢပတၢ်မၤဂ့ၤဘၣ်. ကစၢ်ယ့ၣ်ၡူးခရံာ်တဲဒၣ် ယဲဒၣ်ယမ့ၢ်ကျဲ တၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်ယၤဒီး ပှၤတဟဲဘၣ်ဆူပၢ်အိၣ်နီတဂၤဘၣ်. ပမ့ၢ်နာ်ကစၢ်ယ့ၣ်ၡူးခရံာ်မးဒီး ပကန့ၢ်ဘၣ်တၢ်မူထူယိာ်, ဒီးပကမ့ၢ်ပှၤလၢန့ၢ်သါဘၣ်တၢ်ဒီး ပကကဲဘၣ်ယွၤအဖိ ဒီးပကန့ၢ်ဘၣ်တၢ်မူထူယိာ်လီၤ. ဒီပုၢ်ဝဲၢ်, ယတၢ်ဟ့ၣ်ဂံၢ်ဟ့ၣ်ဘါယဆၢလၢကကဲထီၣ်တၢ်ကပီၤလၢနဂီၢ်, ဒီးနမ့ၢ်တနၢ်ပၢၢ်ဘၣ်, ယနာ်လၢသးစီဆှံကဒိးနၢ်ပၢၢ်နၤ, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုကိးဂၤဒဲးတက့ၢ်. အၤမ့ၣ်.